social media န့ၣ် မ့ၢ်တအိၣ်ဒံး YouTube ဘၣ် YouTube ဒီး Facebook မ့ၢ်တအိၣ် ဒီး Instagram မ့ၢ်တအိၣ်ဒီး Twitter မ့ၢ်တအိၣ် လီၤဒီးအဝဲ တဲလၢပၢ်ကိးလီၤဝဲဒီး အတဲဒိၣ်လီၤ ဒီးတဲဘၣ်ဝဲဘၣ်ဝဲဒ်သိး တၢ်မုၢ်ဖိလီၤ တၢ်ဂီၤပူၤဒီး အမၤမတၤလဲၣ်ဘၣ် အအ့ၣ်လီၤဒီးပၢ်တၢ်ဂီၤပူၤအဂ့ၢ်န့ၣ် မၤဝဲဘၣ် You say hi. အဝဲပၢ်ဒီး နပုၢ်န့ၣ်ဒီး နတၢ်ပှၤကၠီသ့ၣ်ညါကပုၢ်န့ၣ် အဝဲ တဲဒၣ်တဲဒၣ်ပၢ်ဒ်ဧါ အမါကၠီဒိဒိတၢ်ဂီၤပူၤ အီၣ်ဒီးပၢ်ခံဂၤန့ၣ် တဲဘၣ်ဃးတၢ်ဂီၤပူၤဂ့ၤ ဘျီဒီးအဝဲဒီး အဝဲဒီး အဝဲမၤသးဒ်သိး အသရုပ်ဆောင်ဘၣ် အသရုပ်ဆောင် ဖိတဂၤလၢ တကျၢၤဘၣ် အဝဲမၤဝဲဖိသၣ်န့ၣ်ဘၣ် ဖိတဂၤလၢတကျၢၤဘၣ် ခိၣ်နူာ်မၤသးလၢတထံၣ်ဘၣ်လီၤ တခဲဒၣ်ဘၣ် ဖိတဂၤလၢတပိာ်တဲဘၣ် ဖိမုၣ်လၢ ဘၣ်ဝဲဒီး အဝဲဂ့ၤ အပၢ်တအဲၣ်ဘၣ် အဝဲမၤဝဲတၢ်ဂီၤပူၤအဂ့ၢ်န့ၣ်ဘၣ် အပၢ် အမ့ၢ်လၢအမဲာ်ဂ့ၤဂ့ၤန့ၣ် အပၢ်ကီၢ်တဲဖးဂ့ၤ ပၢ်မၤ အဝဲမၤဝဲလီၤလၢ သရုပ်ဆောင်ဝဲလီၤလၢ တအီၣ်တအ့ၣ်လီၤလၢ တဟူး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  ဂ့ၤမးဂ့ၤ So beautiful. ဟဲကထံၣ်ဝဲလၢ ဟဲဝဲလၢ နနီၢ်ကပၤလၢ ဟဲလၢ အဝဲမၤဝဲ အဝဲမၤဝဲ အပၢ်တီတဲဖးဂ့ၤ အဝဲသးအံၤန့ၣ် ဂၤလီၤ သးမုၢ်သးဝါ အဂ့ၤက့ၤ အပၢ်ဟဲမၤ အပျီဟဲဒိမုၢ်အီၤ အပၢ်န့ၣ် အဲၣ်ဒိးလၢအဂ့ၤက့ၤဘၣ် မၤ YouTube န့ၣ်မး အပၢ်အဲၣ်ဒိး အပၢ်အဲၣ်ဒိးလၢအမၤဒၣ် န့ၣ် ဂ့ၤမး နနီၢ်ဒိၣ်လံ ထီၣ်ယီတဘုဘၣ် န့ၣ် အမၤဘၣ် အဝဲအိၣ်ဒီးဂ့ၤက့ၤ ပှၤကၢၢ် ပှၤအီၣ်ဘၣ်ဝဲန့ၣ် အ့ၣ်ဒၣ် အမံၤဒိၣ်ယၤ အ့ၣ်ဒၣ် ဝဲက့ၤဝဲလၢ နမၤနဘၣ်ဘၣ် ထံယဲၢ်နံၣ်တီၢ်ပူၤဒီး အမၤဝဲလီၤဒီး တခံလီၤဒီး အဝဲက့ၤတဲပၠးဝဲန့ၣ် တဲပၠးဝဲ ဂ့ၤမး အဝဲန့ၣ်အိၣ်ဒၣ်လၢ YouTube ယမၤ YouTube လီၤဒီး ယတဲလီၤယပၢ်အဃိဒီး မ့ၢ်ဟံးတၢ်နၢ်ပၢၢ်ယပၢ်ဒီး ယပၢ်ဒီးဘၣ်တဲယၤဘၣ်အဃိဒီး တဲသးလီၤလီၤလၢ အဃိဒီး အဝဲတဲပၢ် နနာ်ယၤလံဘၣ်ယၤ ယပၢ်လီၤလၢယကမၤ YouTube မူနီၢ်ဝဲ နနာ်ပၢ်ပၢ်ဒ် အဝဲမၤဝဲန့ၣ်လီၤ အဝဲန့ၢ်ဘၣ်ဒီးကါလံမတၤဒီးပှ့ၤဒီးဟံၣ်မတၤ How old are you? How old are you? How old are you? Four? Three? One, two, three, three. အပၢ်ဒီး အိၣ်အပၢ်ဒီး အကၠီလဲၤတၢၢ်အီၤ ကၠီလဲၤတၢၢ်အပၢ် အဝဲဟး အဝဲဟးဟံး အဝဲဟးအိၣ်ခူသူၣ်တလံၣ်ဟးဂဲၤက့ၤ ဟးမၤတၢ်ခူသူၣ်တဂၤလီၤန့ၣ်ဘၣ် အအဲၣ်ဘၣ်ဘၣ်န့ၣ်ဘၣ် အဝဲဘၣ်န့ၣ်ဘၣ် အကၠီလဲၤတၢၢ်အပၢ် ဟးဃုတၢ်ဘၣ် အပၢ်အၢတၢ်ဘၣ်တၢ်တၢ် အဝီၤ ကွန်ပျူတာမတၤ ပၢ်မၤ အဝဲမၤဝဲ ဝဲလီၤသးအံၤဒုလီၤ တၢ်ဒ်အံၤစီလီၤမး တကလီၤပာ်အမံၤဒိၣ်ဘၣ် ပှၤစံးပှၤလၢ လၢ million million လၢပကွဲးယၤ 15 နံၣ်လီၤ